Hello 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 ဆိၣ်ချ့ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ်, ကဲ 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 ထံၣ်လိာ်သးအသီတဘျီနီၤ, ယတဲလၢယသးတဟဲတဲတၢ်ကစီၣ်ဘၣ်, ဘၣ်မနုၤဃိလဲၣ် ယတဲတၢ်ကစီၣ်မ့ၢ်ကတဘိန့ၣ် ယမိၣ်သးမံဧါ ယဆိကမိၣ်သးယဂံၢ်တအိၣ်လၢၤဘၣ်, ယတဲတၢ်ဝံၤလီၤ ယလဲၤဖီတၢ်မ့ၢ်နီၤ, ယဖီဖီတၢ် ယအီၣ်မ့ၤမးတချုးဒံးဘၣ်လီၤ, ယဆိကမိၣ်သးယကဘၣ်ဟဲတဲ, ဘၣ်မနုၤဃိလဲၣ် တၢ်ကစီၣ်အိၣ်, ယမ့ၢ်တတဲလီၤ ယကမၢ်ထီၣ်ဘျီဒီး အဝဲ ကကဲထီၣ်ကစီၤခီလၢခဲမုၢ်ဆ့ၣ်တနံၤလီၤဒီး အဝဲအအါတလၢ, ဘၣ်မနုၤဃိလဲၣ် ယဲယတၢ်ကစီၣ်န့ၣ် update မ့ၢ်နီၤ, ပမ့ၢ်တဲလၢ update န့ၣ် တနံၤအံၤမနုၤလဲၣ် တနံၤအံၤမနုၤလဲၣ် တနံၤန့ၣ်ဝဲဘၣ်တဲလီၤ, အဃိန့ၣ် ပကတဲန့ၢ်လိာ်သးမ့ၢ်နီၤ, တထီဘၣ် တဲဖုၣ်လီၤ, အဝဲဒၣ် ဖဲအံၤန့ၣ် ယကဒုးနဲၣ်ဝဲဒၣ်တၢ်ဂီၤမူတတၢတခါအံၤ လၢယကသူၣ်ထီၣ်ဒၣ်က့ၤလၢတၢ်မဲာ်ညါကတၢၢ်, ဘၣ်တဲဆိဖဲလဲၣ်ခါလဲၣ်, ဘၣ်တဲဆိလၢအံၣ်စရ့လးနီၤ, အဝဲအံၤနီၤ သမူသကိးနီၤ, ပတနၢ်ဟူကြီကြီဝဲဒၣ်လၢ အမဲရကၤဒီးအံၣ်စရ့လးန့ၣ် ဒုးလိတၢ်ကြီကြီဘၣ်, ပသ့ၣ်ညါလၢဒီသိၣ်ဒီမုၢ်န့ၣ် ပတနၢ်ဟူဒုးလိတၢ်ကြီကြီဘၣ်, ဒ်ပတဲန့ၣ် Donald Trump ဟဲန့ၣ် အဒ်သိးလၢလပီဟဲန့ၣ်လီၤ, Donald Trump ထီၣ်ဝဲဒၣ်ကီၢ်ခိၣ်ခဲန့ၣ် အဝဲလပီဟဲဆူၣ်မးဒီးဟဲန့ၣ် အိၣ်အမျိုးမျိုး, ဒီးလၢအဝဲဝီအဝဲအံၤန့ၣ် ပထံၣ်ဘၣ်ဝဲဒၣ်လၢခဲကနံၣ်အံၤန့ၣ် အံၣ်စရ့လးန့ၣ်နီၤ အဝဲဒုးလိတၢ်ဒီးအမဲရကၤန့ၣ်လီၤ. ဒီးဖဲအံၤန့ၣ် ကထံၣ်ဝဲဒၣ်မုၢ်ကအုကဘီယူၤယူၤန့ၣ်နီၤ, ဒီးအံၣ်စရ့လးဒီးအမဲရကၤဒုးလိတၢ်နီၤ exercise တၢ်ဒုးတဘျီညါအံၤန့ၣ် အသူဝဲဒၣ်ကဘီယူၤမတၤလဲၣ်နီၤ, နကထံၣ်ဝဲဒၣ်ဖဲဖဲန့ၣ် ကဘီယူၤတၢၤလီၤမ့ၣ်ပိၢ် B-32 နီၤ, B-32 န့ၣ် အကဲဝဲဒၣ်အမဲရကၤကဘီယူၤတၢၤလီၤမ့ၣ်ပိၢ် B-32, ဒီးသူဝဲဒၣ်ကဘီယူၤ F-15A, F-15I ဘျီ F-35I မ့ၢ်နီၤ, ဒီးကဘီယူၤသ့ၣ်တဖၣ်အံၤန့ၣ်န့ၣ် သူဝဲဒၣ်လၢတၢ်ဒုးလိသးတဘျီညါအံၤ ဒီးတၢၤလီၤဝဲဒၣ်မ့ၣ်ပိၢ်န့ၣ်လီၤ. နကထံၣ်ဝဲဒၣ်လၢ တၢ်ကစီၣ်တဲဝဲဒၣ်လၢ နကထံၣ်ဝဲဒၣ်ကဘီယူၤသ့ၣ်တဖၣ်အံၤန့ၣ် ယူၤဝဲဒၣ်သဃဲၤသဃဲၤ, ယူၤပိာ်ဝဲဒၣ်ကဘီယူၤတၢၤလီၤမ့ၣ်ပိၢ်အခံန့ၣ်လီၤ. ဒီးမ့ၢ်အခီပညီဒ်လဲၣ်နီၤ, ဒ်သိးပတဲန့ၣ် အကဲဝဲဒၣ်လၢ ပတထံၣ်ကြီကြီဝဲဒၣ်လၢ အဝဲဒၣ်အံၣ်စရ့လးဒီးအမဲရကၤတဒုးလိတၢ်ဘၣ်, ဒီးဒုးလိတၢ်ဝဲတဘျီညါအံၤန့ၣ် အတမ့ၢ်ဝဲဒၣ်လၢအကဒုး လၢခါအံၤ တၢ်ဂီၤမူလၢခါအံၤ တဲပျဲသု, ခီပညီစံးတၢ်န့ၣ် အတမ့ၢ်ဝဲဒၣ်လၢအကဒုးတၢ်ဒီး Hamas တမ့ၢ်ဘၣ်. Hamas အပတီၢ်န့ၣ် တလိၣ်ဘၣ်အမဲရကၤဒံးဘၣ်, ထဲလီၤလၢအမဲရကၤမ့ၢ်ဆှၢဖှိၣ်န့ၢ်ဝဲဒၣ် အံၣ်စရ့လးတၢ်စုတၢ်ကဝဲၤန့ၣ် အဒုးဒီး Hamas န့ၣ် ဝံၤဖဲန့ၣ်လီၤ မ့ၢ်မၤဆူၣ်ထီၣ်မ့ၢ်နီၤ. အဝဲအဒုးလိတၢ်အခီပညီအံၤန့ၣ် ဒ်သိးလၢ အတၢ်ရဲၣ်တၢ်ကျဲၤအိၣ်ဝဲဒၣ်လၢအကလဲၤဒုးဝဲဒၣ် Iran အတၢ်ရဲၣ်တၢ်ကျဲၤအိၣ်ဝဲဒၣ်လၢကဒုးဝဲဒၣ် Iran, ပသ့ၣ်ညါဝဲဒၣ်လၢ Donald Trump ဒီး Iran န့ၣ် တဘၣ်လိာ်သးဘၣ်. ပသ့ၣ်ညါဝဲဒၣ်လၢအမဲရကၤဒီး Iran န့ၣ် ထီဒုၣ်ဒါ, ဘၣ်ဆၣ်သနာ်က့ မ့မ့ၢ်လၢ Trump တဂၤန့ၣ်ဒီး Iran န့ၣ် ထီဒုၣ်ဒါဒိၣ်ဒံး. အဃိသတးန့ၣ် အဝဲဒၣ် Donald Trump န့ၣ် အ policy အဖီလာ် အတၢ်ပၢတၢ်ပြးန့ၣ် အိၣ်ဝဲဒၣ်လၢကမၤဟးဂီၤဝဲဒၣ် Iran အ nuclear တၢ်လီၢ်တၢ်ကျဲသ့ၣ်တဖၣ်န့ၣ်မ့ၢ်နီၤ. ဒီးပမ့ၢ်တဲဝဲဒၣ်လၢ nuclear တၢ်လီၢ်တၢ်ကျဲဒီးလီၤဂာ်ဒ်သိးလၢ ပတဲထီဘိလီၤ, တၢ်လၢ Iran န့ၣ် အ nuclear တအိၣ်ဘၣ်. ဘၣ်ဆၣ်သနာ်က့ဒီး ပဘၣ်တဲကဒီးလၢ ပတဲကဒီးလၢအဝဲဒၣ် အမဲရကၤဒီးအံၣ်စရ့လးကလဲၤခးဝဲဒၣ် Iran nuclear န့ၣ်လီၤ. Iran nuclear တၢ်လီၢ်တၢ်ကျဲသ့ၣ်တဖၣ်န့ၣ်မ့ၢ်နီၤ. ဒီးဖဲဖဲအံၤယကဒုးနဲၣ်ဝဲဒၣ်တၢ်ဂီၤတဘ့ၣ်နီၤ, တမူတကိးနီၤ, ဘၣ်ဃးဝဲဒၣ်လၢ information ဖဲတခါကဒီး သုးဒိၣ်ထီၣ်စဲးဃၣ်အီၤလၢပၢ် အဝဲအံၤနီၤ နကထံၣ်ဝဲဒၣ် Iran န့ၣ် အအိၣ်ဝဲဒၣ်ဒီးအ nuclear တၢ်လီၢ်တၢ်ကျဲပှဲၤတီၤလဲၣ်န့ၣ် သမူသကိးသ့ၣ် နကထံၣ်ဝဲဒၣ်ဖဲဖဲမ့ၢ်နီၤ. အဝဲအံၤ Iran ကီၢ်န့ၣ် တၢ်တဘ့ၣ်အံၤ ဒီးနကထံၣ်ဝဲဒၣ်တၢ်တတိၢ်တတိၢ်တိၢ်တိၢ်ကျါန့ၣ် မ့ၢ်ဝဲဒၣ် nuclear အိၣ်ဆီလီၤသး, တမ့ၢ်လၢ nuclear စုကဝဲၤဘၣ်, အကဲဝဲဒၣ် nuclear research တၢ်လီၢ် nuclear တၢ်ဘှီထီၣ်တၢ်တ့ထီၣ်ဝဲအဖၢမုၢ် တၢ်မၤလိဝဲဒၣ်အဖၢမုၢ်မ့ၢ်နီၤ. ပကတဲတ့ၢ်မးလၢ nuclear အလီၢ်ကျဲသ့ၣ်တဖၣ်န့ၣ် အိၣ်ဝဲဒၣ်ဖဲတၢ်လီၢ်တပၣ်တပၣ်ပၣ်အံၤန့ၣ်လီၤ. အဃိန့ၣ် ပမ့ၢ်က့ၤကွၢ်က့ၤဒီးဒ်သိးလၢ အဝဲဒၣ် nuclear facility သ့ၣ်တဖၣ်အံၤန့ၣ်နီၤ, အလါလါန့ၣ် အိၣ်ဝဲဒၣ်ဖဲတတိၢ်နီၤ, ကိးဝဲဒၣ်မံၤတခါတခါဒၣ်ဝဲစုာ်စုာ်နီၤ, ကိးဝဲဒၣ်လၢ Bonab, အဝဲဒၣ် Ramsar, အဝဲန့ၣ် Tehran န့ၣ် အိၣ်ဝဲဒၣ်လၢဝ့ၢ်ခိၣ်, မ့ၢ်လၢအလါလါ မ့ၢ်သုကွၢ်အလါ မ့ၢ်အ blue လဲၣ် ယကွၢ်ကဘၣ်အလါနီၤ. တၢ်လါလါသၢတိၢ်န့ၣ် ကဲဝဲဒၣ် research အတၢ်လီၢ်မ့ၢ်နီၤ, ကဲဝဲဒၣ်လၢ research reactor အအိၣ်ဝဲဒၣ်ဒီး nuclear reactor အ research အတၢ်လီၢ်တၢ်ကျဲ တၢ်မၤလိဝဲဒၣ်ဘၣ်ဖၢ တၢ်ဖီဝဲဒၣ်ဖးဖၢ ဒ်သိးလၢအဝဲသ့ၣ်ပှဲၤဝဲဒၣ်ကဒုးကဲထီၣ်ဝဲဒၣ်လၢ nuclear ခိၣ်သၣ်ဃံစုကဝဲၤကသ့အဂီၢ်န့ၣ်မ့ၢ်နီၤ. ဒီးပမ့ၢ်ထံၣ်ဝဲဒၣ်လၢတၢ်ဂီၤဂီၤတတိၢ်တတိၢ်တတိၢ်န့ၣ် ကအိၣ်ဝဲဒၣ်သၢတိၢ်နီၤ, တၢ်ဟဲဒီးအ red နီၤ, တၢ်ဟဲန့ၣ် အ red န့ၣ် အကဲဝဲဒၣ်လၢ uranium mine အကဲဝဲဒၣ်လၢအဝဲသ့ၣ်ခူၣ်ဝဲဒၣ် uranium, ပမ့ၢ်တဲဝဲဒၣ်လၢ uranium န့ၣ် အကဲဝဲဒၣ်လၢၢ်တကလုာ်ဂၤတကလုာ်လၢ ပှၤခူၣ်ဝဲဒၣ်လီၤ ပှၤက့ၤဖီက့ၤဝဲဒၣ်ဘျီဒ်န့ၣ် ပှၤဟံးဝဲဒၣ် uranium အသဟီၣ်လၢဒုးကဲထီၣ်ဝဲဒၣ် nuclear အခိၣ်သၣ်ဃံအစုကဝဲၤ လၢအဆူၣ်တခါန့ၣ် တၢ်ဒုးကဲထီၣ်ဝဲဒၣ် nuclear စုကဝဲၤ, ဒီးမ့မ့ၢ်လၢအစၢ်တခါန့ၣ် တၢ်ဒုးကဲထီၣ်ဝဲဒၣ်လၢ ပဝဲဒၣ်စုကဝဲၤလၢပကိးဝဲဒၣ်လၢ အဝဲဒၣ် technical weapons တၢ်စုတၢ်ကဝဲၤလၢအအိၣ်ဒီးတၢ်စုတၢ်ပျၢ်, မ့ၢ်တဲလၢအိၣ်ဒီးအစုအပျၢ်န့ၣ်ဒီးစုပျၢ်လီၤ ယိယိလီၤ. မ့ၢ်တဲလၢ nuclear လီၤဒ်န့ၣ် အစုအပျၢ်န့ၣ် ပတတဲလၢလၢအဂ့ၢ်လၢၤဘၣ်နီၤ. ပတဲလၢ nuclear ပျၢ်န့ၣ် ပကိးဒၣ်မံၤန့ၣ် ပပျံၤဘၣ်စၢၤလံ. အဝဲအံၤလၢတၢ်လီၢ်ဂီၤဂီၤသၢပဲာ်အံၤန့ၣ် မ့ၢ်ဝဲဒၣ် အဝဲသ့ၣ်ခူၣ်ဝဲဒၣ်လၢၢ်ခူဝဲဒၣ်လ့ လီၤက့ၤကၠီးဝဲဒၣ်ဆူ အဝဲဒၣ် research တၢ်လီၢ် ဒီးတ့ဝဲဖီဝဲဘှီဝဲ ဒီးလၢကဒုးကဲထီၣ်စုကဝဲၤန့ၣ်လီၤ. ဒီးမ့မ့ၢ်လၢအဝဲဒၣ် military site ဃီဒီးအိၣ်လီၤတတိၢ်လီၤမ့ၢ်နီၤ, ဖဲတၢ်ဖၢဖၢတတိၢ်အီၤဒီး ကဲဝဲဒၣ် military site ဒ်သိးလၢ အိၣ်ခိးလီၤ အဝဲဒၣ်ဆီလီၤဝဲဒၣ်အသုးသံၣ်တၢ်လီၢ်မ့ၢ်နီၤ. ဒီးပမ့ၢ်က့ၤကွၢ်လၢတၢ်တတိၢ်တတိၢ်ဘီဘီဒ်သိးပာ်ကၤတခါအံၤဒ်န့ၣ် အကဲဝဲဒၣ်လၢ nuclear site နီၤ, မ့ၢ်ဝဲဒၣ်လၢ အ nuclear development central facility အိၣ်တၢ်လီၢ်တၢ်ကျဲလီၤတံၢ်လီၤဆဲးန့ၣ်လီၤ. အတမ့ၢ်လၢ research တၢ်လီၢ်လၢၤဘၣ်, တၢ်လီၢ်သ့ၣ်တဖၣ်န့ၣ် ကဲဝဲဒၣ်လၢ nuclear တၢ်လီၢ်လီၤတံၢ်လီၤဆဲးန့ၣ်လီၤ. ဘၣ်ဆၣ်သနာ်က့န့ၣ် သမူသကိးသ့ၣ်ဒ်သိးပတဲန့ၣ် Iran န့ၣ် အဝဲတအဲၣ်ဒိးဝဲဒၣ်လၢ အတဟ့ၣ်ဝဲဒၣ်တၢ်ခွဲးတၢ်ယာ်လၢ အဝဲဒၣ် IAEA ပမ့ၢ်တဲဝဲဒၣ် IAEA န့ၣ် အကဲဝဲဒၣ်တၢ်ကရၢကရိလၢဟီၣ်ခိၣ်ဒီတဖျၢၣ် အဝဲသ့ၣ်ဘၣ်သမံသမိး ဘၣ်ကွၢ်ထွဲဘၣ်စံးကွၢ်ဘၣ်ဆဲးကွၢ်ဝဲဒၣ်ဘၣ်ဃးလၢ ထံကီၢ်မနုၤ ထံကီၢ်မနုၤ အိၣ်ဝဲဒၣ်ဒီး nuclear လဲၤတုၤဖဲလဲၣ်မနုၤမတၤသ့ၣ်တဖၣ်န့ၣ်န့ၣ် သနာ်က့န့ၣ် Iran န့ၣ် တဟ့ၣ်ဝဲဒၣ်တၢ်ခွဲးတၢ်ယာ်လၢ IAEA န့ၣ် ကလဲၤဆဲးဘၣ်အဃိသတးန့ၣ်ဒီး ဒ်သိးပတဲလၢတၢ်ကစီၣ်ထီဘိအသိးန့ၣ် မ့ၢ် Iran န့ၣ် မ့ၢ်အ nuclear ခိၣ်သၣ်ဃံအိၣ်လံဧါ မ့ၢ်တအိၣ်ဒံးဘၣ်နီၤ. အဃိန့ၣ်ဒီးတၢ်ကစီၣ်န့ၣ်တနီၤခးမးလီၤဂာ်လၢတၢ်ကအိၣ်လံ ပာ်ခူသူၣ်ဝဲဒၣ်လၢ ကစၢၢ်ဖီလာ်တၢ်ပူၤ တနီၤတဲအ့ၣ်တအိၣ်ဒံးဘၣ် အတၢ်တထီၣ်ဘးဒံးဘၣ် အတၢ်န့ၣ် အကလိၣ်ဘၣ်ဝဲဒၣ် uranium န့ၣ် အစှၤကတၢၢ် 95 မး ကဒုးကဲထီၣ်ဝဲဒၣ်လၢ nuclear စုကဝဲၤန့ၣ် ဘၣ်ဆၣ်သနာ်က့ဒီး အတၢ်န့ၣ်တထီၣ်ဘးဒံးဘၣ်နီၤ. တနီၤနီၤတဲကဒီးဝဲကဲန့ၣ် ဘၣ်ဆၣ်သနာ်က့တအိၣ်လၢတၢ်လီၤတံၢ်လီၤဆဲးဘၣ် တနီၤနီၤတဲဝဲဒၣ်လၢအိၣ်န့ၣ်လီၤ. သနာ်က့န့ၣ် အိၣ်မ့ၢ်ဂ့ၤတအိၣ်မ့ၢ်ဂ့ၤန့ၣ် လၢ Donald Trump အဂီၢ်န့ၣ် ဘၣ်ခးလီၤ. အတအိၣ်ဒံးဘၣ်န့ၣ် နဘၣ်ခးဆိဃီန့ၣ် အမ့ၢ်အိၣ်လီၤန့ၣ် နခးတဘူၣ်လၢၤဘၣ် နမ့ၢ်ခးလီၤန့ၣ် ပိၢ်ဖးသးဒီလီၤဒ်န့ၣ် အတဘၣ်ဒိဘၣ်ထံးဝဲဒၣ် Iran ဘၣ် ကဘၣ်ဒိဝဲဒၣ်လၢထံကီၢ်လၢအဘူးသ့ၣ်တဖၣ် ဒီးထံကီၢ်လၢအ အိၣ်ဝးတရံးမ့ၢ်ဂ့ၤနီၤ ဒ်သိးလၢပအိၣ်ယံၤမ့ၢ်ဂ့ၤန့ၣ် ကလံၤမ့ၢ်ဟဲကၠီၤန့ၢ်ပှၤအသဝံသဝါန့ၣ်ဒီး ပမ့ၢ်နၢဘၣ်ဒီးတမ့ၢ်အဂ့ၤဝဲဒၣ်လၢပဂီၢ်ဘၣ်န့ၣ်လီၤ. အဝဲန့ၣ်န့ၣ်လၢ တၢ်ရဲၣ်တၢ်ကျဲၤအိၣ်ဝဲဒၣ်ဒ်န့ၣ်အဃိဒီး ဘၣ်ဒုးလိတၢ်ဒီး အံၣ်စရ့လးဒီး အမဲရကၤန့ၣ်လီၤ. ဘၣ်မနုၤအဃိလဲၣ် တၢ်အဝဲသ့ၣ်မ့ၢ်ခးန့ၣ် အကဘၣ်တွဲဘဲးမ့ၢ်နီၤ အံၣ်စရ့လးန့ၣ် အအဲၣ်ဒိးခးဝဲဒၣ်လၢညါလံၤလံၤ လၢအဝဲ ပြဿနာ ထီၣ်ခးကၠိလိာ်သး တဘျုးဖျါသုးသ့ၣ်နီၣ်ထီၣ်ဒံးလၢမဟိကအုန့ၣ် သနာ်က့ဒီးဘၣ်တၢ်ယူတံၢ်ဃာ်အီၤလၢ အဝဲဒၣ်အမဲရကၤလၢညါပဒိၣ်ကီၢ်ခိၣ်လၢမ့ၢ်ဝဲဒၣ် Joe Biden ဒီးပှၤလၢအဂုၤအဂၤစ့ၢ်ကီးနီၤ UN မ့ၢ်ဂ့ၤ မနုၤမတၤမ့ၢ်ပှၤယူတံၢ်ဃာ်လၢမၤတဂ့ၤမၤတဂ့ၤ အဃိဒီးတၢ်ပူၤ ဘၣ်ဆၣ်သနာ်က့န့ၣ် တၢ်တဘျီညါဒီးဟဲလၢ Donald Trump တန့ၢ်လၢၤဘၣ် မတဂၤမးတယူတံၢ်ဝဲဒၣ်အံၣ်စရ့လးဘၣ် အံၣ်စရ့လးန့ၣ် ဘၣ်သးမၤဖးယံာ်လံ အဝဲလၢပှၤယူတံၢ်ခဲကဲဒီးအံၣ်စရ့လးဒီး အဝဲဒၣ်ခွဲးတၢ်ယာ်အိးထီၣ်လၢအဂီၢ်လီၤ လၢတွဲဖီၣ်လီၤကံဒီးအမဲရကၤခဲကဲန့ၣ် မ့ၢ်တဲန့ၣ်ဒ်သိးသိးလီၤ အဝဲန့ၣ်န့ၣ် နၤတၢၤယၤတၢၤလီၤနီၤ အဃိန့ၣ် ရဲၣ်ကျဲၤပကကွၢ်စၢၤဝဲမ့ၢ်ကမၤဒီးသးဆံးလဲၣ် ပမ့ၢ်ထံၣ် ပမ့ၢ်သ့ၣ်နီၣ်ထီၣ်က့ၤလၢအပူၤကွံာ် Trump ပၢတၢ်ဆၢကတီၢ်န့ၣ် အဝဲ အယါဝဲဒၣ် Iran န့ၣ် တဘျုးဘျီညါက့နီၤ မၤသံဝဲဒၣ် ပှၤစဲအ့ၣ်ဖိလၢ develop ဝဲဒၣ်တ့ထီၣ်ဝဲဒၣ် ဂုာ်ကျဲးစၢးတ့ထီၣ်ဝဲဒၣ် nuclear စုကဝဲၤသ့ၣ်တဖၣ်န့ၣ် အခိၣ်တဂၤန့ၣ်မ့ၢ်နီၤ အပူၤကွံာ်တၢ်မၤသံအီၤန့ၣ် လၢ Donald Trump ကၠိ ဒီးခဲကဲန့ၣ်က့န့ၣ် တဲဝဲဒၣ်ဘၣ်မၤလီၤ ကဲထီၣ်မ့ၢ်ဂ့ၤ တကဲထီၣ်မ့ၢ်ဂ့ၤ အိၣ်မ့ၢ်ဂ့ၤတအိၣ်မ့ၢ်ဂ့ၤန့ၣ် ဘၣ်မၤဆိနီၤ တမၤဘၣ်န့ၣ် ခဲကိာ်န့ၣ် အိၣ်ခိးလၢကဲထီၣ်ဘျီဒ်န့ၣ် တညီလၢၤဘၣ် အဝဲန့ၣ်တခါလၢပတဲဘၣ်နီၤသးဒီး ပိာ်ထွဲထီၣ်ခံ sorry အဝဲန့ၣ်ပိာ်ထွဲထီၣ်ခံလၢတနံၤညါအံၤ အမဲရကၤဟ့ၣ်ပလီၢ်ဝဲဒၣ် Hamas အသီတဘျီနီၤ Donald Trump ဟ့ၣ်ပလီၢ်ကဒီးဝဲဒၣ် Hamas အသီတဘျီလၢပျဲလီၤကဝဲဒၣ် hostage သ့ၣ်တဖၣ်န့ၣ်ခဲလၢာ် အိၣ်လၢအအိၣ်တီၢ်န့ၣ် ဘၣ်မနုၤအဃိလဲၣ် ခဲကဲန့ၣ် ပသ့ၣ်ညါဝဲဒၣ်လၢ ceasefire တၢတပတီၢ် တၢ်ပတုာ်တၢ်ခးတၢတပတီၢ်န့ၣ် ဝံၤလံ ဘၣ်ဆၣ်န့ၣ်ခံပတီၢ်န့ၣ် တလဲၤဒံးဘၣ် တက့ၤဒံးဘၣ် မ့ၢ်ကကဲထီၣ်တကဲထီၣ်ဧါနီၤ အတအိၣ်နီတပူၤဒံးဘၣ်အဃိသတးန့ၣ်ဒီး မ့ၢ်ပှၤလၢအိၣ်တီၢ်တရၢကျါန့ၣ် ပှၤလၢ hostage မ့ၢ်နီၤ ပှၤလၢ Hamas ဖီၣ်ဃာ်ဝဲတရၢန့ၣ် မ့ၢ်အတၢ်ဘူၣ်တၢ်တီၢ်ကမၤသးကဲလဲၣ် သနာ်က့ဒီးအဝဲအံၤဒီးလၢ Donald Trump တဲလီၤကဒီးဝဲဒၣ်အသီတဘျီလံ ပျဲလီၤဝံၤခဲလၢာ် သနာ်က့န့ၣ် Donald Trump န့ၣ် ပျဲလီၤဝဲဒၣ်အ team member လၢအရဲၣ်ကျဲၤတၢ်လၢ ပကတဲလဲၣ် အရဲၣ်ကျဲၤတၢ်ဒီးလဲၤကတိၤခူသူၣ်တၢ်ဒီး Hamas န့ၣ်အိၣ် လၢဘၣ်ဃးလၢတၢ်ကပျဲလီၤကဝဲဒၣ် hostage သ့ၣ်တဖၣ်န့ၣ် လၢအိၣ်တ့ၢ်ခဲလၢာ် ဒီးကမၤဝဲဒၣ်တၢ်ဒုးလၢ Gaza ပူၤလီၤစိၤလီၤထီန့ၣ် ဘၣ်ဆၣ်သနာ်က့ဒီး ပတနၢ်ဟူအဝဲဒၣ်တၢ်ကစီၣ်တဲဝဲဒၣ်လၢ တနၢ်ဟူဝဲဒၣ်လၢ Hamas န့ၣ် တတဲဆၢတၢ်နီတမံၤဘၣ် ဒီးဘၣ်ဃးဝဲဒၣ်လၢတၢ်ပျဲလီၤဝဲဒၣ် hostage တခါအံၤန့ၣ်က့န့ၣ် Donald Trump တဲကဒီးဝဲဒၣ်အသီတဘျီ ကွၢ်လၢအိၣ်တ့ၢ်န့ၣ် ပှဲၤဆံးလဲၣ်န့ၣ် ပျဲလီၤဝံၤခဲလၢာ် တလိၣ်မၤယံာ်မၤနီၢ်သးလၢ အဝဲဒၣ်အိၣ်ခိးဝဲဒၣ်လၢ phase 2 phase 3 လၢၤဘၣ် ဒီးနမ့ၢ်တပျဲလီၤဘၣ်ဃီမး အဝဲဒၣ် Donald Trump တဲဝဲဒၣ် နမ့ၢ်တပျဲလီၤဘၣ်ဘၣ်န့ၣ် နမ့ၢ်တပျဲလီၤဘၣ်န့ၣ် ယကမၤဆူၣ်ထီၣ်ဝဲဒၣ်တၢ်စုတၢ်ကဝဲၤဆူအံၣ်စရ့လး ဒီးကလဲၤခးတၢ်လၢနသုတအိၣ်တ့ၢ်နီတဂၤလၢၤဘၣ် ဘျဲးကၠီၣ်လၢ Hamas န့ၣ် တအိၣ်နီတဂၤလၢၤဘၣ်န့ၣ်လီၤ. တဲဝဲဒၣ်ကန့ၣ် ယကမၤဆူၣ် အက boost ထီၣ်ဝဲဒၣ်တၢ်စုတၢ်ကဝဲၤလၢအံၣ်စရ့လးအဂီၢ် မ့ၣ်ပိၢ်န့ၣ် အဝဲဒၣ်အကံလိအိၣ်ပှဲၤကထိပှဲၤကထိလၢန့ၣ် ကဟ့ၣ်လီၤအါထီၣ်ကဝဲဒၣ်ဆူအံၣ်စရ့လး ဒီးစုကဝဲၤလၢအလိၣ်သ့ၣ်တဖၣ်န့ၣ် လၢကလဲၤမၤဘျဲးဝဲဒၣ် Hamas လၢ Gaza အပူၤန့ၣ်လီၤ. အဝဲန့ၣ်န့ၣ်ဒီးပနၢ်ဟူကဒီးအသီတဘျီလံ, ဒီးပနၢ်ဟူလၢအပူၤကွံာ်လၢရၤကသဲၣ်ဖးန့ၣ်တဘျုးဘျီဒီး လၢရၤဒီးအတသဲၣ်ဖးလီၤတိၢ်လီၤဆီဒံးဘၣ် ပထံၣ်အီၤဒီးဒ်သိးလၢညီနုၢ်အသိး ပြဿနာအ့ၣ်လိာ်သးထိလိာ်သး ခးလိာ်သးန့ၣ်အိၣ်ဖဲဒ်လီၢ်လီၢ်ဒီး ဒ်သိးလၢတၢ်အၢၣ်လီၤအသိးဒီးမၤဝဲဒၣ်ဘၣ်ဆၣ်သနာ်က့ဒီး အဝဲအံၤပကကွၢ်ဒီးစီၤပီၣ်အသီတဘျီလၢ Trump ဟဲဟ့ၣ်ပလီၢ်ကဒီးဝဲဒၣ် Hamas န့ၣ်လီၤ. အဃိသတးန့ၣ်ဒီး မၤတမၤအဃိန့ၣ်ဒီး ယကဆှၢလီၤအါထီၣ်ဝဲဒၣ်စုဒၣ်ဝဲဒီး ယကမၢအံၣ်စရ့လးလဲၤခးဝဲဒၣ် Gaza တဘ့ၣ်န့ၣ်လၢအဘျဲးလၢသုတအိၣ်တ့ၢ်နီတဂၤဘၣ်န့ၣ်လီၤ. မ့ၢ်ခးလၢအဘျဲးဒ်တဘၣ်ထဲ Hamas ဘၣ် ကဘၣ်ဝဲဒၣ်ဒီးကမျၢၢ်ဖိထံဖိကီၢ်ဖိန့ၣ်လီၤ. ဒီးတၢ်တရၢန့ၣ်န့ၣ် ပမ့ၢ်ဘၣ်တဲလၢတၢ်ကစီၣ်လၢပကနၣ်လၢတၢ်ကစီၣ်တဲဝဲန့ၣ်န့ၣ် Gaza တဘ့ၣ်န့ၣ်အပူၤန့ၣ် အဝဲခဲကဲ Palestine ကမျၢၢ်ဖိခဲကဲန့ၣ် လၢ Donald Trump အဂီၢ်န့ၣ် အကဲဒ်သိးလၢတဃံသးဆၣ်ဖိကီၢ်ဖိလီၤ အတမ့ၢ်တၢ်နီတမံၤဘၣ်. အဝဲ နကွၢ်လၢပတဲဝဲဒၣ်ခဲကအု Gaza ပှၤကလဲၤတ့ထီၣ်ဝဲဒၣ် Riviera တၢ်ဖးဒိၣ်တၢ်ဖးထီဝံၣ်ဖးဒိၣ် နသုတရၢန့ၣ် ဟးထီၣ်ကွံာ်တကြၢးအိၣ်ဘၣ်. အဝဲန့ၣ်န့ၣ်ဒီး ဒ်သိးလၢခဲကဲနာ်က့န့ၣ် မ့ၢ်ခးဝဲဒၣ် Hamas နာ်က့န့ၣ် အကဘၣ်ဒီးပှၤကမျၢၢ်ဖိ အကဘၣ်ဒီးမနုၤမတၤန့ၣ် မတၤဝဲ Donald Trump တခွဲးဝဲလၢၤဘၣ်. လၢ Joe Biden အစိၤန့ၣ် ပှၤခွဲးန့ၢ်အီၤဒံး ဒီးပမ့ၢ်တဲလၢ Joe Biden န့ၣ် ယတဲတၢ်ကစီၣ် ယတတဲတၢ်အိၣ်တီၢ် အနီၢ်ကီၢ်န့ၣ် လၢအပူၤကွံာ်တဘျုးသီလံ ယသ့ၣ်နီၣ်ထီၣ်ခဲအံၤ ယကတဲမ့ၢ်နီၤ လၢ Joe Biden အစိၤန့ၣ် အဟ့ၣ်ဝဲဒၣ်အံၣ်စရ့လးစုဒၣ်ဝဲ အံၣ်စရ့လးလဲၤခးတၢ်လၢ Gaza ဒီးခးခီခီ ဘြံးခီခီ ခးခီခီ ကဆဲးခီခီ ဘၣ်မနုၤဃိလဲၣ် မ့ၢ်သံဒီး ဖိသၣ်သံဒီး ကမျၢၢ်သံဒီး ပှၤအၢမနုၤမနုၤန့ၣ်ဧါ ဘၣ်န့ၣ် မ့ၢ်ဘၣ်တၢ်တၢၣ်အီၤ ဘျီဒီးတုၤဒၣ်လဲာ်လၢအံၣ်စရ့လးဂၤန့ၣ်န့ၣ် ပှၤပတဲလဲၣ် ICC ICC မ့ၢ် ICJ ICC နီၤ ICJ ဟီ အဝဲထုးထီၣ်ဝဲဒၣ်လံာ်ဖီၣ်ဝဲဒၣ် Netanyahu နီၤ ဒ်သိးပတဲန့ၣ် ပှၤမၤတၢ်ဒုးကီၢ်ခိၣ်န့ၣ် ပှၤထုးထီၣ်လံာ်ဖီၣ်ဝဲဒၣ်အိၣ်ခံဂၤလၢအမ့ၢ်ဝဲဒၣ် Putin တဂၤ ထုးထီၣ်လံာ်လီၤ ဘၣ်ဆၣ်တၢ်ဖီၣ်တချုးဘၣ် တၢ်ဖီၣ်တန့ၢ်ဘၣ် ကန့ၣ်မ့ၢ်နီၤ လၢအဝဲဒၣ် ICC အတၢ်ဖံးတၢ်မၤအဖီခိၣ်န့ၣ်န့ၣ် ဒီး မ့ၢ်တုၤလီၤဝဲဒၣ်လၢ Trump အစိၤန့ၣ်ဒုး မ့ၢ်မၤက့ဘျီဒုး ပှၤတခွဲး Donald Trump တခွဲးန့ၣ် ဖိသၣ်သးပှၢ်မနုၤမတၤဘၣ် မ့ၢ်သးမၤလီၤဒီးအမၤဝဲဒၣ်ပှၢ်တၢၢ်လီၤ မ့မ့ၢ်လၢ Trump ယအမိၢ်န့ၣ် ပသ့ၣ်ညါလီၤမ့ၢ်နီၤ အဝဲန့ၣ်တခါ ဒီးလၢအပူၤကွံာ် ဖဲလၢ Joe Biden ပၢတၢ်ဆၢကတီၢ်န့ၣ်ဟီဒုးန့ၣ် ဒ်သိးပတဲန့ၣ်မ့ၢ်နီၤ ခီဖျိသးလၢအမဲရကၤနီၤဒီး တၢ်ဘၣ်တၢ်ဆီၣ်သနံးအီၤလၢ UN ခီခီ မတၤဒုခီခီ ICC ဟီ ICJ ဟီန့ၣ် Donald Trump အိၣ်လၢပတုာ်န့ၢ်ဝဲဒၣ်အံၣ်စရ့လးမ့ၣ်ပိၢ်သ့ၣ်တဖၣ်လၢဆှၢန့ၢ်ဝဲဒၣ်မ့ၣ်ပိၢ်လၢအဃၢ ပကိးဝဲဒၣ် MK မတၤဒ်လဲၣ် MK32 MK မတၤဒ်ကျါန့ၣ်မ့ၢ်နီၤ ဒီးသနာ်က့န့ၣ်ဒီး လၢယါန့ၣ် ဖဲအပူၤကွံာ်ဘၣ်ယၤမဟါတနွံ တၢ်ကစီၣ်တဲဝဲတခါက့ လၢပကိးဝဲဒၣ် attorney မတၤလဲၣ် ICC တဂၤဃီ ပကိးလၢ CARICOM တဂၤဃီ အဝဲထုးထီၣ်လံာ်ဖီၣ်ဝဲဒၣ် Netanyahu ဂၤန့ၣ်မ့ၢ်နီၤ အဝဲနာ်က့န့ၣ် ခဲကဲန့ၣ် ရဲၣ်ကျဲၤဝဲဒၣ်လၢ ကထုးထီၣ်လံာ်ဖီၣ်ဝဲဒၣ် Joe Biden ဒီး အဝဲဒၣ် Blinken န့ၣ်လီၤ. အန့ၣ်ခံဂၤဒုး ခဲကဲဂၤဒုး အတအိၣ်လၢၤလၢလီၢ်လၢလၤလၢၤဘၣ် စံၣ်လီၤလံ. ဘၣ်ဆၣ်န့ၣ် လၢကၠိအဝဲဖဲလၢအဝဲသ့ၣ်အကၠိဆၢကတီၢ်န့ၣ်ဟီဒုးန့ၣ် ခီဖျိသးလၢအတဲဝဲဒၣ်မ့ၢ်နီၤ တဲဝဲဒၣ်လၢအဝဲသ့ၣ်န့ၣ် အိၣ်ဝဲဒၣ်ဒီးတၢ်အုၣ်ကီၤသးလီၤတံၢ်လီၤဆဲးလၢ အဝဲသ့ၣ်န့ၣ် ဆှၢန့ၢ်ဝဲဒၣ်အံၣ်စရ့လးတၢ်စုတၢ်ကဝဲၤလၢအဃၢ ဒီး ခီပညီတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ်လၢ ကခးသံမၤသံပၣ်ဃုာ်ဝဲဒၣ်ဒီးကမျၢၢ်ဖိထံဖိကီၢ်ဖိလၢ Gaza အဃိသတးန့ၣ်ဒီး ခဲကဲန့ၣ် တၢ်ရဲၣ်တၢ်ကျဲၤအိၣ်ဝဲဒၣ်လၢအဝဲသ့ၣ်န့ၣ် သမံသမိးဝဲဒီးတဲဝဲဒၣ်အိၣ်ဝဲဒၣ်ဒီးတၢ်အုၣ်ကီၤသးယါနီၤ လၢ ICC ပကိးဝဲဒၣ် CARICOM ဂၤန့ၣ်မ့ၢ်နီၤ အဝဲရဲၣ်ကျဲၤဝဲဒၣ်လၢကထုးထီၣ်ဝဲဒၣ်လံာ်တၢ်ဖီၣ် ကဖီၣ်ဝဲဒၣ် Joe Biden စ့ၢ်ကီး ဒီးအဝဲဒၣ် Blinken လၢအမ့ၢ်ကဲဝဲဒၣ် Joe Biden အ foreign minister ဂၤန့ၣ်လီၤ. အဃိသတးန့ၣ် ပဘၣ်ကနၣ်ဒီးထံၣ်ဒီး တၢ်တခါမ့ၢ်အိၣ်လၢတၢ်ရဲၣ်တၢ်ကျဲၤခဲကဲအဖၢမုၢ်မ့ၢ်နီၤ တုၤလၢအမ့ၢ်ထုးထီၣ်လံာ်တပှၢ်တၢၢ်လံာ်မ့ၢ်ဟးထီၣ်တဘျီဒီး ပကနၢ်ဟူဘၣ်လီၤတံၢ်လံလၢတၢ်ကစီၣ်အပူၤန့ၣ် သနာ်က့ခဲဒီး ပနၢ်ဟူလၢအဝဲသ့ၣ်နာ်က့န့ၣ် ကဖီၣ်စ့ၢ်ကီးဝဲဒၣ် Joe Biden ဒီး အဝဲဒၣ် Blinken န့ၣ်လီၤ. အဝဲန့ၣ်တခါ ဒီးပကကွၢ်ဆိဝဲဆူမဲာ်ညါကမၤဒီးအသးကလဲၣ် ပကလဲၤဆူမဲာ်ညါတခါနီၤ ပကလဲၤဆူမဲာ်ညါတခါန့ၣ် ပကတဲန့ၢ်လိာ်သးလၢ တနံၤညါအံၤ ပနၢ်ဟူဘၣ်ဝဲဒၣ်လၢတၢ်ကစီၣ်ပာ်ဖျါဝဲဒၣ်လၢ South Korea နီၤ South Korea န့ၣ် အဝဲသ့ၣ်ဒုးလိတၢ်စ့ၢ်ကီးဒီး ခဲခဲန့ၣ် ပနၢ်ဟူဘၣ်ဒုးလိတၢ်အါမးတမူကီးသ့ၣ် ဒုးလိတၢ်လၢကလံၤနီၤ ဒုးလိတၢ်လၢထံ တရူးန့ၣ် မ့ၢ်လၢထံန့ၣ် ဒီယုၢ်ဒီပျဲၤလီၤ ပှၤတရံးဝဲဒၣ် Taiwan တဘ့ၣ်န့ၣ် ဒီးလၢအပူၤကွံာ်တနွံန့ၣ် အဝဲလဲၤဒုးလိတၢ်လၢပီၣ်လဲၣ်ဘူးဝဲဒၣ်လၢ New Zealand ဒီးအဝဲဒၣ် Australia ဖဲန့ၣ် သနာ်က့ဒီးလၢတနံၤညါအံၤဟီဒုန့ၣ် အဝဲ South Korea န့ၣ် တဝဲဒၣ်ဒုးလိတၢ်န့ၣ် သူဝဲဒၣ်ကဘီယူၤတၢၤလီၤမ့ၣ်ပိၢ် လၢကဘီယူၤတၢၤလီၤမ့ၣ်ပိၢ် ဒီးအဝဲ ကဘီယူၤတၢၤလီၤမ့ၣ်ပိၢ်လၢအကစၢ်တၢ်လၢအကိးဝဲဒၣ် KF-16 န့ၣ် ခံဘ့ၣ် ဒီးတီဝဲဒၣ်ဒီးမ့ၣ်ပိၢ်လၢအကိးဝဲဒၣ်အမံၤလၢ MK-82 နီၤ တီဝဲဒၣ်မ့ၣ်ပိၢ်လၢနကွၢ်စၢၤဝဲပှၤဒၢးခါန့ၣ်မ့ၢ်နီၤ သုကထံၣ်ဝဲဒၣ် တီဝဲဒၣ်မ့ၣ်ပိၢ် MK-82 န့ၣ် တၢ်လၢ MK-82 န့ၣ် အကဲဝဲဒၣ် မ့ၣ်ပိၢ်လၢပှၤတၢၤလီၤဝဲဒၣ်လၢကဘီယူၤ ဒီးအဃၢန့ၣ်အိၣ်ဝဲဒၣ် 225 kilogram တဖျၢၣ်တဖျၢၣ်န့ၣ်မ့ၢ်နီၤ မ့ၢ်တဲ 225 တတၢၤလၢကဘီယူၤဒီးလီၤတဲာ်ဒုး ကဖးဆါစ့ၢ်ကီးမ့ၢ်နီၤ ဒီးဖဲဖဲန့ၣ် တဲဝဲဒၣ် ကဲထီၣ်အသးလၢအဝဲသ့ၣ်ဒုးလိတၢ်ဒီးသူဝဲဒၣ်တၢ်စုတၢ်ကဝဲၤနီၢ်ကီၢ်ဒီးကျိချံနီၢ်ကီၢ် မ့ၣ်ပိၢ်နီၢ်ကီၢ်ခဲဒီး အကဲထီၣ်သးလၢ accident န့ၣ် ဖဲလၢဒုးလိဒုးလိတၢ်ဆၢကတီၢ်ဒီးတၢၤလီၤဝဲဒၣ်မ့ၣ်ပိၢ်န့ၣ် လီၤတဲာ်ဝဲဒၣ်ဃိးဖျၢၣ်, ဒီးတၢ်ဃိးဖျၢၣ်န့ၣ်န့ၣ် လဲၤဘၣ်ဝဲဒၣ်လၢကမျၢၢ်ထံဖိကီၢ်ဖိအဟံၣ်, လဲၤဘၣ်ဝဲဒၣ်ကၠိဘါယွၤ လၢအဝဲဒၣ် ကမျၢၢ်ဖိသဝီဖိ အိၣ်ဝဲဒၣ်တၢ်လီၢ်လၢအလီၤဆီလိာ်သးနွံတီၤန့ၣ်လီၤ. ဒီးတၢ်လီၢ်လၢအဝဲသ့ၣ်ဒုးလိာ်သးခဲကနံၣ်န့ၣ် ဘူးစ့ၢ်ကီးဝဲဒၣ်ဒီး North Korea ဒီး South Korea အကီၢ်ဆၢန့ၣ်လီၤ. ကိးဝဲဒၣ်လၢဝ့ၢ်ဖိဆီ အဝဲဒၣ်ကီၢ်ရ့ၣ်ခယီကၠံနီၤ ဖဲဖဲန့ၣ်န့ၣ် အကၠီၤစူၤယံၤဝဲဒၣ်ဒီး South Korea အဝ့ၢ်ခိၣ်စိန့ၣ်ထဲ အကံလိ 40 ဘျဲၣ်ဘျဲၣ်န့ၣ်လီၤ. တဲဝဲဒၣ်ကဲန့ၣ်မ့ၢ်နီၤ အဝဲအံၤတခါ ဒီးဖဲဖဲန့ၣ် ပြဿနာထီၣ်လီၤ နသ့ၣ်ညါလီၤ နဒုးလိတၢ်ကဲန့ၣ် ကိးညါလၢအကမျၢၢ်ဖိန့ၣ်တသံနီတဂၤဘၣ်. နာ်က့န့ၣ် ဘၣ်ဒိဖးနးညါဒီး ဘၣ်ဒိဝဲဒၣ် 15 ဂၤ, ဒီးလၢအနးကတၢၢ်န့ၣ်အိၣ်ဝဲဒၣ်ခံဂၤ, ဒီးတၢ် 15 ဂၤအကျါန့ၣ် ပၣ်ဃုာ်ဝဲဒၣ်ဒီးဖိသၣ်န့ၣ် ဖိသၣ်လၢ sorry ပှၤသုးဖိန့ၣ်ယဲၢ်ဂၤ, ဒီးပှၤတမှံၤန့ၣ်ခံဂၤ, ပှၤတမှံၤခံဂၤန့ၣ် မ့ၢ်ဝဲဒၣ်ပှၤနံၤပီတဂၤ ဒီးကၠီၣ်တဲၣ်တဂၤန့ၣ်လီၤ. ကိးညါလၢတသံနီတဂၤဘၣ် နာ်က့ဘၣ်ဒိဝဲဒၣ် 15 ဂၤန့ၣ်လီၤ. အဝဲအံၤလၢတၢ်ကဲထီၣ်အသးဖဲဖဲအံၤ, ဒီးအဝဲန့ၣ်န့ၣ် တၢ်ကဲထီၣ်သးဒ်အံၤအဖီခိၣ်န့ၣ်ဒီး အဝဲဃ့ကညးက့ၤဝဲဒၣ်မ့ၢ်နီၤ, သနာ်က့ခဲခဲန့ၣ် အဝဲသ့ၣ်မၤဝဲဒၣ် exercise တၢ်ဒုး finish သ့ၣ်တဖၣ်န့ၣ် အတၢ်တဝံၤဒံးဘၣ်. ဒီးအဒုးလိတၢ်တဝီညါအံၤန့ၣ် အဝဲဒၣ်အတွဲဝဲဒၣ် အဒုးလိတၢ်တဝီညါအံၤန့ၣ်န့ၣ် ပကတဲလဲၣ် အတၢ်တဝံၤဒံးဘၣ်, ဘၣ်ဆၣ်သနာ်က့ခီဖျိလၢတၢ်ကဲထီၣ်သးစ့ၢ်ကီးန့ၣ် ဘၣ်အိၣ်ပတုာ်ဝဲဒၣ်န့ၣ်လီၤ. ဒီးကဘၣ် investigate ဝဲဒၣ်လၢ မ့ၢ်အကဲထီၣ်က့ၤသးကၢ်လီၤမနုၤမတၤနီၤ, ဒီးလၢ accident ဒ်အဖီခိၣ်န့ၣ်ဒီး လၢခံဒီးအဝဲသ့ၣ်တဲဝဲဒၣ်လၢလီၢ်ခံန့ၣ် တဒုးလိသးတၢ်လၢ ကျိချံနီၢ်ကီၢ် မ့ၣ်ပိၢ်နီၢ်ကီၢ်လၢၤဘၣ်နီၤ, ကမၤဝဲဒၣ်လၢအတူးန့ၣ်လီၤ. ဒီးခဲခဲန့ၣ် ကဘၣ်ရှဲဝဲဒၣ် ပြဿနာ ဒီးပှၤတဝီဖိ ပှၤတဝီဖိစးဒးပၠး ဒီးအဘၣ်တၢ်န့ၣ် တမ့ၢ်ထဲ South Korea ဘၣ် တမူတကိးသ့ၣ်, အဝဲဒၣ်လီၤတဲာ်ဘၣ်ဝဲဒၣ်လၢ North Korea ဒီး South Korea အကီၢ်ဆၢ, ဒီးဘၣ်ဃုာ်ဝဲဒၣ်စ့ၢ်ကီးဒီးပှၤလၢ North လၢ Kim Jong Un တခီပၤန့ၣ် အပှၤကမျၢၢ်ဖိစ့ၢ်ကီးန့ၣ်လီၤ. သနာ်က့ဒီးလၢပနၢ်ဟူဝဲဒၣ်ကိၢ်ကိၢ်လၢဒ်ကဖိ ပတနၢ်ဟူဝဲဒၣ်လၢ North Korea အဝဲဒၣ် Kim Jong Un တတဲဒၣ်နီတမံၤဒံးဘၣ်, ဒီးတၢ်လၢ Kim Jong Un န့ၣ် အသးတဂ့ၤဘၣ်နီၤ. ယဆိကမိၣ်သးလၢတၢ်ဒ်အံၤဖီခိၣ်ဒီးအတပျဲဝဲကျဲဘၣ်. ဒီး South Korea န့ၣ် ဒုးတၢ်ဒ်အံၤ ဒုးလိတၢ်ကဲကဲအံၤန့ၣ် အကဲထီၣ်သးလၢ accident လီၤ. ဒီးပကအိၣ်ခိးကွၢ်စိဝဲလၢမ့ၢ်အဝဲဒၣ် Kim Jong Un ကမၤဝဲဒၣ်ကဲလဲၣ်. ဒီး Kim Jong Un တခီပၤနာ်က့န့ၣ် ပထံၣ်ဘၣ်လၢထီဘိထီဘိနာ်က့န့ၣ် အဝဲခးလိတၢ် ခးလိဒီးကျိဖးဒိၣ်တရၢန့ၣ် ပီၣ်လဲၣ်ပူၤ ဒီယုၢ်ဒီပျဲၤဒ်သိးပတဲန့ၢ်လိာ်သးထီဘိအသိးန့ၣ်မ့ၢ်နီၤ. သနာ်က့ဒီးလၢတၢ်ကဲထီၣ်သးဒ်အံၤနီၤ တဲဝဲဒၣ်ဒ်အံၤ ပှၤနီၣ်ကဘီယူၤဖိ ပှၤနီၣ် ခီပညီကဘီယူၤန့ၣ် တၢ်လၢကဘီယူၤယါ အဝဲသ့ၣ်မ့ၢ်ဒုးလိသးတၢ်န့ၣ် အကဘၣ်ပိာ်လီၤခံမ့ၢ်နီၤ. အကဘၣ်ပိာ်လီၤခံစံးဒၣ်န့ၣ်ဒီးလၢ အမဲာ်ညါတဘ့ၣ်န့ၣ်လဲၤနီၤ. ပမ့ၢ်တဲလၢ accident န့ၣ်ဒီး ဝံၤဖဲန့ၣ်လီၤ တၢ်လၢ accident န့ၣ် အဆိကမိၣ်ဝဲဒၣ်လၢ အဝဲ အတမ့ၢ်ဝဲဒၣ်တၢ်လီၢ်လၢကမျၢၢ်ထံဖိကီၢ်ဖိအလီၢ်ဘၣ် ဒ်သိးလၢအ GPS အ target သ့ၣ်တဖၣ်န့ၣ် ကွၢ်ဝဲတယာ်ဝဲတဘၣ်ဝဲသ့ၣ်ဘၣ်မနုၤအဃိလဲၣ် တၢ်ဒုးလိတၢ်မ့ၢ်ယါခဲကဲန့ၣ် အဖီခိၣ်န့ၣ်ဒီး လၢကဘီယူၤတၢ်မဲာ်ညါတဘ့ၣ်န့ၣ် တၢၤလီၤမ့ၣ်ပိၢ်တဖျၢၣ် ဘျီလၢအပိာ်ထီၣ်ဝဲဒၣ်အခံကျါန့ၣ်ဒီး ဒ်သိးပတဲန့ၣ် ကဘီယူၤတၢတဘ့ၣ် မ့ၢ်တၢၤလီၤမ့ၣ်ပိၢ်လၢအလီၢ်ခံကျါန့ၣ် တယာ်တဘၣ်ဘၣ် ဒီးတၢ်မဲာ်ညါတဘ့ၣ်တၢၤလီၤလၢအလီၢ်ခံတဘ့ၣ်တဘ့ၣ်ကျါန့ၣ် တၢၤလီၤပိာ်ဝဲဒၣ်ခံစ့ၢ်ကီးန့ၣ် တၢၤလီၤဘၣ်ဝဲဒၣ်မ့ၣ်ပိၢ်န့ၣ် ခဲလၢာ်ခဲဆ့န့ၣ် ဃိးဖျၢၣ်ညါန့ၣ်လီၤ. ခီပညီန့ၣ် အဝဲလဲၤလၢတၢ်မဲာ်ညါတဘ့ၣ်န့ၣ် မ့ၢ်ကမၣ်လၢအလီၢ်ခံကျါန့ၣ် တသ့ၣ်ညါတၢ်နီတမံၤဘၣ် တၢ်မဲာ်ညါတၢၤလီၤ ဘၣ်မနုၤဃိလဲၣ် အဝဲဒၣ်မ့ၢ်တၢၤလီၤလီၤန့ၣ် ပိာ်ထီၣ်လီၤခံမ့ၢ်နီၤ တၢၤလီၤဘူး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 ကဲန့ၣ်ဒီး အဝဲကဲထီၣ်ဝဲသး accident ဖးဒိၣ်လၢတမၤကြီကြီအသးဘၣ်စ့ၢ်ကီးန့ၣ်လီၤ. ဒီးပမ့ၢ်က့ၤကွၢ်က့ၤလၢဟီၣ်ခိၣ်ဂီၤန့ၣ် North Korea South Korea န့ၣ် အတမ့ၢ်အကီၢ်လၢအလဲၢ်စ့ၢ်ကီးဘၣ်. အကီၢ်ဆၢနာ်က့န့ၣ် ဟီၣ်ခိၣ်ကဲဘူးလီၤအသးလီၤ. အဝဲသ့ၣ်မ့ၢ်သးဒုးလိတၢ်န့ၣ် အမ့ၢ်တဒုးလိဝဲဒၣ်လၢပီၣ်လဲၣ်ဘၣ်န့ၣ် အမ့ၢ်သးဒုးဝဲဒၣ်လၢ ဒ်သိးလၢမ့ၢ်တသူဝဲဒၣ်ပီၣ်လဲၣ်ပီၣ်တြီၤဘၣ်န့ၣ်မ့ၢ်နီၤ မ့ၢ်လဲၤမၤဝဲလၢပီၣ်လဲၣ်န့ၣ် အတစ့ယ့ၢ်ဘၣ်နီၤ ဘၣ်မနုၤဃိလဲၣ် ကဘီသ့ၣ်မတၤသ့ၣ်လ့ၣ်လိၤက့ၤ အဝဲသ့ၣ်သူဝဲဒၣ်လၢတၢ်လီၢ်လၢအဒုးလိသးန့ၣ် အတမ့ၢ်ဝဲဒၣ်တၢ်လီၢ်လၢ ကအိၣ်ဝဲဒၣ်လၢအဝဲသ့ၣ်ဂီၢ်ဒီဒူၣ်ဒီထၢဘၣ်. ခီပညီ အဝဲသ့ၣ်ဟီၣ်ခိၣ်တအိၣ်ဘၣ်. တၢ်လၢ North Korea South Korea န့ၣ် မ့ၢ်က့ၤကွၢ်လၢဟီၣ်ခိၣ်ဂီၤန့ၣ်နီၤ အအိၣ်စ့ၢ်ကီးဝဲဒၣ်လၢပီၣ်လဲၣ်ထံဖံးခိၣ်အလီၤဂာ်ဒ်သိးကီလီၤ. သနာ်က့န့ၣ် အဝဲတၢ်လီၢ်တၢ်ကျဲတအိၣ်ဒၣ်ဒီဒူၣ်ဒီထၢလၢအဝဲသ့ၣ်ကဒုးလိတၢ်အဂီၢ်ဘၣ်. အဃိန့ၣ် အတၢ်လီၢ်န့ၣ် အိၣ်ဝဲဒၣ်စှၤကီးလၢ limit လၢအဝဲသ့ၣ်ကဘၣ်မၤလိသးလၢတၢ်ဒုးန့ၣ် အိၣ်ဝဲဒၣ်ထဲန့ၣ်အဃိန့ၣ် ကဲထီၣ်က့ၤစ့ၢ်ကီးအသးလၢဘၣ်ဃုာ်ဝဲဒၣ်ဒီး accident လၢကမျၢၢ်ဖိန့ၣ်လီၤ. အဝဲအံၤဒီးနသ့ၣ်ညါလီၤ ကမျၢၢ်တကဘၣ်ကိးပသူ ဒီးကိးပသူဝဲဒၣ်လံန့ၣ်လီၤ. အဝဲန့ၣ်တခါလၢပတဲဘၣ်န့ၣ်လီၤသးနီၤ. သနာ်က့ဒီး ကိးညါလၢတသံနီတဂၤဘၣ်န့ၣ် ဘၣ်စံးဘျုးဒံးမ့ၢ်နီၤ. အဝဲအံၤတခါလၢပတဲဘၣ်န့ၣ်လီၤသးန့ၣ်လီၤ. အဃိန့ၣ်န့ၣ် တၢ်ကစီၣ်ခံဘိတဘိအံၤန့ၣ် လၢအံၤကဲးလၢန့ၣ်ကဲးဒီးပတဲဒီး အိၣ်စ့ၢ်ကီးဝဲဒၣ် 22 မံးနံးညါန့ၣ်လီၤ. အဃိန့ၣ်ဒီးစံးဘျုးစံးဖှိၣ်ပှၤလၢ အဒိကနၣ်တၢ်ကစီၣ်ခံဘိတဘိနီၤ. တဘျီတခီၣ်န့ၣ် ယတဲကန့ၣ်လီၤ လၢယတဟဲတဲတၢ်ကစီၣ်ဘၣ်ဒီး ယတၢ်ဆၢထၢၣ်မ့ၢ်အိၣ်ဒီးယဟဲတဲနီၤ. တဘျီတခီၣ်ဒီး တတဲစ့ၢ်ကီးဘၣ်နီၤ. အမြဲနားထောင်ပါတယ်၊ အမြဲနားထောင်ပါတယ်၊ အားပေးနေတယ်၊ ကျေးဇူးတင်ပါတယ်နီၤ. တၢ်ဘျုးလီၤ တၢ်ဘျုးပှၤကိးဂၤဒဲးလၢဒိကနၣ်တၢ် နၤလၢအဂ့ၤ ဟါလၢအဂ့ၤ ဂီၤလၢအဂ့ၤ တၢ်လီၢ်ကိးပူၤဒဲး ထံၣ်လိာ်ကဒီးသး tomorrow န့ၣ်လီၤ. Tomorrow ပကဟဲတဲန့ၢ်လိာ်သး တရူးဒီးအမဲရကၤန့ၣ်လီၤ. အနီၢ်ကီၢ်န့ၣ် တရူးဒီးအမဲရကၤန့ၣ် အတၢ်ကစီၣ်န့ၣ် အ detail အါတလၢ ဒီးတနံၤညါန့ၣ် ယကွၢ်တၢ်ကစီၣ်တချုးအါဘၣ်ဃိလၢ တၢ်ကစီၣ်လၢအကီဒီးအိၣ်ဒီး detail အါန့ၣ် ယမ့ၢ်တန့ၢ်ကွၢ်ဘၣ်ဒီး ယမ့ၢ်တကွဲးဘၣ်လီၤတံၢ်လီၤဆဲးဘၣ်န့ၣ် ယဟဲတဲတဘၣ်စ့ၢ်ကီးဘၣ်အဃိန့ၣ် ခဲမုၢ်ဆ့ၣ်မး ယကထၢဖှိၣ်ဝးဖှိၣ်ဝဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဘၣ်ဃးလၢအမဲရကၤဒီးတရူးန့ၣ် degree ထီၣ်မ့ၢ်ယၤဟဲန့ၣ် အဃိန့ၣ် အ detail အါတလၢအဖီခိၣ်န့ၣ် ခဲမုၢ်ဆ့ၣ်မး ပကဟဲ share န့ၢ်လိာ်သးမ့ၢ်နီၤ.